လၢယၤရ့ခၢၣ်ဒီး ဝ့ၢ်ပသ့ၣ်ယဖၣ် စးထီၣ်လၢလါဒံၣ်စဲဘၢၣ်နီၤ ရှါဘၣ်ထုးအဂုၤကၢ် စဲးလးယဲခၣ်တၢ် ကနံၤယီၤလမွဲမး လၢခဲကနံၤနီၤ အဂုၤစၢ်အီၤနီၤအဂၤ လၢဝဲပူၤလီၤအသိး ပသ့ၣ်ညါဘၣ်နီၤလီၤ. အီၤလၢဝ့ၢ်ပသ့ၣ်ယဖၣ် အီၣ်မွံလၢ်ဖး အီၣ်လုၢ်ဂ့ၤအဝဲပူၤသံးမွဲ ဘၣ်ထုးအဂုၤစၢ်ဂီၤ ဘၣ်ထုးအဂုၤစၢ်အခဲအံၤနီၤ ဘိးဘၣ်တ့ၢ်ယၤထါသနူခၣ်ထံး 144 မုၢ်နၤအထီၣ် ဆဲးလၢဘၣ်ဂ့ၢ်ချုးလၢဂ့ၤအခဲအံၤနီၤလီၤ. ပဆါနုာ်လီၤစဲးထၢၣ်လၢအီၣ်အါမွဲ အီၣ်မွံလၢလဖးအီၤမနီၤ ကဲထၢၣ်အဖုၣ်ဂီၤ ဘၣ်ထုးအဂုၤစၢ်ဂဲၤအလၢ်တၢ် ကစၢ်အဂုၤဝ့ၢ်အခါ နံၣ်ခူၣ်သၢခူၣ်အဂုၤဝ့ၢ်နီၤဂၤ ဝ့ၢ်ပသ့ၣ်ပူၤလီၤအသိး ပသ့ၣ်ညါဘၣ်နီၤလီၤ. အခီသးအိၣ် အီၣ်က့ၤထါလၢ ဖၢတၢ်ဖၢဒဲးလၢဝဲဘၢအီၤ စဲးလးယဲခၣ်သံး ဘၣ်ထုးအဂုၤစၢ်လီၤ. ဘိးယီၤဒီးအဂုၤပူၤသံးလဖးယီၤ အီၣ်ကၢ်ယဲၢ်ဂၤအဖၢခူၣ်ဂီၤ အဂုၤစၢ်ကဲထၢၣ်ဝ့ၢ်အဖုၣ်အသိးနီၤလီၤ. လါဒံၣ်စဲဘၢၣ်လါလၢအထီၣ်သးအိၣ် အီၣ်လၢ ပရ့ဒၢဖၢတၢ် အီၣ်မွံလၢအီၤ ဘၣ်ထုးအဂုၤစၢ် စဲးလးယဲခၣ်သၢခူၣ်အသိး လါယီၤအစိၤအထီၣ်မွဲ အီၣ်လၢ မံစူၣ်ဖၢတၢ် အီၣ်မွံလၢအီၤမွဲ ဘၣ်ထုးအဂုၤစၢ် လံခိၣ်ဒံးနီၤလီၤ. ဖီၣ်န့ၢ်စၢ်အဂုၤဂီၤ မၤန့ၢ်ထဲးစဲးလးယဲခၣ်အကၠီ လၢနၢ်လၢၤဘၣ်နီၤလီၤ. ပဆၢထၢၣ်ဒုးယၤလၢနၢ် အခဲမုၢ်အထီၣ်သးအိၣ် လၢန့ၢ်ဘၣ်အသိးဘိးယီၤနီၣ်ဘိ ကိးစီၤဘၣ်လၢဂ့ၤလီၤအဂၤ လၢဝဲပူၤလၢဂၤလီၤအသိး ပသ့ၣ်ညါဘၣ်နီၤလီၤ. လၢဝ့ၢ်ပသ့ၣ်ဘၢ မၤန့ၢ်စီၤစီၤမၢဂီၤလၢခဲ အဂုၤစၢ် ထမျၢ်မၤဖိစၢ်လဖး ဂဲၤဒုးလၢအသိး အဂုၤစဲးလးယဲခၣ်မွဲ ဂဲၤအလၢဂီၤ လါယီၤအထီၣ် ဘၣ်ထုးအဂုၤစဲးလးယဲခၣ်အခူၣ်အီၤ 30 နီၤအဂၤ လၢဝဲပူၤလီၤအသိး ပသ့ၣ်ညါဘၣ်နီၤလီၤ. လၢဝ့ၢ်ပသ့ၣ်ယီၤ မုၢ်နၤ 10 နၣ်ရံၣ် လၢဂီၤ 4 နၣ်ရံၣ်နီၤ ဆဲးလၢဘၣ်ဂ့ၢ်ချုးလၢဂ့ၤအဂၤ ဘိးဘၣ်တ့ၢ်ယၤထါဝ့ၢ်လၢနၢ် ပဆါလ့ထဲဆါအလၢလဖးနီၣ်ဘိ မုၢ်နၤ 9 နၣ်ရံၣ်အလၢခဲ ဘၣ်ထုးဖီၣ်စၢ်အီၤဝ့ၢ်ဂီၤ အဂုၤဂၤဘၣ်ထုးဖီၣ်စၢ်လၢနၢ်နၢ်နီၤ အဂ့ၢ်လဖးဒဲးဘိစဲးလိာ်သးလၢန့ၢ်ဘၣ်နီၤအဂၤ ပသ့ၣ်ညါဘၣ်နီၤလီၤ.